ไม่มีกลิ่นติดตัวด้วย โอ๊ย ถึงไม่มีกลิ่นติดตัว แต่สารเคมีโลหะหนักเพียบ สูบแล้วเหนื่อยง่าย ออกกำลังกาย หรือซ้อมเต้นแป๊บเดียวก็หอบแล้ว เสียสุขภาพหมด อย่าให้บุหรี่ไฟฟ้ามาทำลายอนาคตและสุขภาพของคุณ ฉลาดเลือก ฉลาดใช้ชีวิต ไม่ตกเป็นเหยื่อบุหรี่ไฟฟ้า ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ စီၤပီစီၤဆီဆီၣ်ထွဲတၢ်ဆှၢဝါစ့တၢ်တမုာ်ဖးဒိၣ်အခံကိးမုၢ်နံၤဒဲး ကးဒီးလၢဒ့ၣ်ညါတုၤလၢထံခူ လၢပှၤသ့ၣ်တဖၣ်အံၤအဂီၢ်မ့ၢ်ဝဲ ဖီမုၢ်ပှၢ်လၢအဖိအိၣ်ထီၣ်လၢအလိၤန့ၣ် 4 လါဆူအခိၣ်ဒီး ဖိသၣ်အိၣ်အနံၣ် 6 လါတုၤလၢ 2 နံၣ် ပှၤဘၣ်တၢ်ဆါနါ မ့ၢ်ဝဲတၢ်ပစိာ်ပူၤလီၢ်, တၢ်ဆါဆံ, တၢ်ဆါဆါ, သွံၣ်ကျိခိၣ်နူာ်ပူၤတံာ်တၢ, တၢ်ဆါကလ့ၣ်, ပှၤဘၣ်မရ့လၢမီၢ်ဟ့ၣ်လီၤတစံၣ်ခ့မံဘၣ်ဘၣ်, တၢ်ဆါဆံၣ်ဆၢ, ပှၤလၢအနံၣ် 60 စဲးဆူအဖီခိၣ်, ပှၤတပှဲၤဘၣ်ဒီးမၤစၢၤလီၤအသးတသ့ဘၣ်, ပှၤဘၣ်တၢ်ဆါထၤလါစ့မံယၤ, ပှၤဘၣ်တၢ်ဆါ HIV, ဒီးပှၤလၢအဃၢအကံလိတကစၢ်ဆူအခိၣ်ဒီး စံးကွၢ်အါထီၣ်လၢ สายด่วน สปสช. 1330, สปสช. เขต 1 ဝ့ၢ်ကံၢ်မဲ 053285355, สายด่วน กมธ. 1600, สายด่วนสุขภาพจิต 1323 လၢပှၤကိးဂၤဒဲးအဂီၢ်န့ၣ်လီၤ. ဒီပုၢ်ဝဲၢ်ပှၤကညီဖိ, နမ့ၢ်ဘၣ်သးစူးအီၣ်မၢအီၣ်လၢဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲတတီၤညါအံၤ, ဘီဘၣ်န့ၣ် ဘၣ်ဃးဃုာ်လၢနတၢ်ဖံးတၢ်မၤတၢ်ဖံးအီၣ်မၤအီၣ်, ကၠီၣ်တဲၣ်ကွၢ်ကီးဝဲဒၣ်လၢ สนใจโฆษณา နအီၣ်ကၠါစံးကွၢ် สวท. เชียงใหม่ เบอร์โทรศัพท์ 053-276-068 မ့တမ့ၢ်ဘၣ် 092-246-8579 စ့ထီဘိလီၤ. ကီၢ်ကၠီၣ်တဲၣ်ဝ့ၢ် ဘီဘၣ်န့ၣ် ဘၣ်ဃးဃုာ်လၢ ဖဲအံၤ ဝံထယုကလုာ်လီၢ် ကီၢ်ကၠီၣ်တဲၣ်ဝ့ၢ်ကံၢ်မဲ 1476 ကံလိဟၢၣ် တၢ်ဆၢကတီၢ်ပၢပှၤကလုာ်ပှၤကညီအကျိာ် တုၤအံၤဆူအမဲာ်ညါ ပကဟ့ၣ်လီၤနၤလၢတၢ်သူၣ်မုာ်သးမုာ်, တၢ်ကစီၣ်, တၢ်လၢအကဲဘျုးကဲဖှိၣ်လဲၤတုၤလၢနဂီၢ် အတဃိန့ၣ် လဲၤကနၣ်လီၤစၢၤ ဘၣ်ဃးဃုာ်တၢ်သူၣ်မုာ်သးမုာ်စ့ၢ်ကီးနီၤ. မိၢ်အဲၣ်စၢ်, ပၢ်အဲၣ်စၢ်, မိၢ်ဒီးပၢ်ခံဂၤအဲၣ်စၢ်, ကၢ်ထီၣ်လၢအိၣ်ဖျဲၣ်လီၤစၢ်အခါ, ဝဲလၢမိၢ်ဝဲ, လၢကဲမိၢ်ပှၤက့ၤပာ် ပှဲၤဒီးတၢ်အ့ၣ်ကၠိအ့ၣ်လံ, အိၣ်ဟၢဖိမၤကီၢ်ကဲဒ်န့ၣ်တဂ့ၤ ဆၢထွဲမူတလီၤလး, ဖိဆံးတလီၤမူတဂၤ, အိၣ်ဟၢဖိနသ့ၣ်ညါနဲဒၣ်, တမိၢ်ပၢ်အသးပှၢ်, မၤဝဲဒၣ်တကဲလၢၤဘၣ်, ဖိတဖၣ်ကမၤလုၢ်ကွၢ်က့ၤမိၢ်ပၢ် မိၢ်မိၢ်ဧၢ ပၢ်ပၢ်ဧၢ နတၢ်ဘျုးနတၢ်ဖှိၣ် ဒိးန့ၢ်ကိၣ်ဒိးန့ၢ်ကဲသ့ၣ်တဖၣ်, မိၢ်မိၢ်ဧၢ ပၢ်ပၢ်ဧၢ ထံဘျုးနၤတလၢတဆံး, ထဲတမံၤကကဲနဖိလၢအဂ့ၤ မိၢ်မိၢ်ဧၢ ပၢ်ပၢ်ဧၢ နတၢ်ဘျုးနတၢ်ဖှိၣ် ဒိးန့ၢ်ကိၣ်ဒိးန့ၢ်ကဲသ့ၣ်တဖၣ်, မိၢ်မိၢ်ဧၢ ပၢ်ပၢ်ဧၢ ထံဘျုးနၤတလၢတဆံး, ထဲတမံၤကကဲနဖိလၢအဂ့ၤ, ထဲတမံၤကကဲနဖိလၢအဂ့ၤ ဒီးအိၣ်မုာ်ဆိးပၢၤဒီပုၢ်ဝဲၢ် မုၢ်ဂၤဖါတံၢ်ဖုဖံ ဂိၢ်မီၤစ့ၢ်ကီး ပှၤဒိကနၣ်တၢ်ဖိပကွၢ် ဒီးတၢ်ဖိပပှၤကလုာ်ပှၤကညီကိးဂၤနီၤ အိၣ်ဆူၣ်အိၣ်ချ့ဘၣ်မုာ်သးဖှံစ့ၢ်ကီး ဟဲတိကီၢ်လီၤသးဖဲလၢတၢ်လီၢ်တၢ်ကျဲ စီၤဝီထီ เชียงใหม่ တတီၤညါအံၤနီၤ วิทยุกฤษณ์လီၤ ကီၢ်ကၠီၣ်တဲၣ် ဝ့ၢ်ကံၢ်မဲ สำนักงานประชาสัมพันธ์ที่ 3 กรมประชาสัมพันธ์ ဒီးယၤ ดีเจเสมอ ကၠီစၢ်ပံးเสมอ เฉลิมสิริวงศ์ชัย 9 နၣ်ရံၣ် လဲၤတုၤလၢအနၣ်ရံၣ် 10 တၢ်တနံၤညါအံၤ ကကထဲးကတီၤဖးဒီးလၢတၢ်ကစီၣ် ဒ်သိးလၢအကဲဘျုးကဲဖှိၣ် လဲၤတုၤလၢပုၢ်ဖိဝဲၢ်ဖိအဂီၢ် လီၤဆီဒၣ်ဝဲလၢ ပှၤလၢကသူအီၤမၢ บัตรสวัสดิการแห่งรัฐ ဒ်သိးလၢ လဲၤဘုးအီၤတၢ်တလါတလါတီၢ်ပူၤန့ၣ်လီၤ. ခဲန့ၣ်ဘျီန့ၣ် รัฐบาล မ့ၢ်ဝဲဒၣ်လၢပဒိၣ်ပပှၢ်န့ၣ် အကျဲဂ့ၤဒီးဝဲဒၣ်လၢအစီတဘျီဒီး ဘၣ်ဆၣ်ကကွၢ်လဲၤကွၢ်က့ၤ ပကျဲဝဲဒၣ်လၢအစီတဘျီန့ၣ် အတကီတခဲနီတမံၤဘၣ်. အလီၤဂာ်ဒ်သိးလၢ ပှၤလၢ သူအီၤမၢအီၤခဲန့ၣ်နီၤ ပှၤလၢသူအီၤမၢအီၤခဲန့ၣ် လီၤတံၢ်လီၤဆဲး မံစၢ်တၢ်အိၣ်ဝဲဒၣ်လီၤတံၢ်လီၤဆဲးန့ၣ် အညီကးက့လီၤလီၤ. အဒ်သိးပလီၤဂာ်ပလဲၤ ยืนยันตัวตน န့ၣ် လၢနကဲဒ် ပှၤတဂၤဒ်လၢသူအီၤမၢအီၤဒ်လၢတၢ်တခါအံၤ စ့ပှၤတၢၢ်န့ၣ် အလီၤဂာ်ဒ်သိးန့ၣ် မ့ၢ်က အဖှံအဒ့န့ၣ်အိၣ်ရးက့ၤအီၤ ပှၤလဲၤနလဲၤ ยืนยัน နမံနစၢ်လၢအစီတဘျီန့ၣ် ဘၣ်ဃးဃုာ်လၢပကကွၢ်ဝဲဒၣ် နစုဘုခီၣ်လဲအိၣ်ဧါ တအိၣ်ဘၣ် ဒီးလီၤဆီဒၣ်ဝဲလၢနန့ၢ်ဘၣ်ကျိၣ်န့ၢ်ဘၣ်စ့အတၢ် အဟဲပၢၢ်ထီၣ်အသ့ၣ်ညါဝဲမးန့ၣ်ဂၤန့ၣ် အဟဲပၢၢ်ထီၣ်တထံၣ်ဃီလီၤ. နမံနစၢ်ဟဲပၢၢ်ထီၣ် နတ့ၢ်လီၤလၢ บัตรประจำตัวประชาชน ဒီးလၢအတၢ်ပနီၣ်လၢန บัตรประจำตัวประชาชน အချၢဃံတပၤန့ၣ် နတ့ၢ်လီၤဝံၤတၢ်န့ၣ်ဒီး ပကိးလၢ ข้อมูล ခဲလၢာ်ခဲဆ့လၢနတၢ်န့ၣ် ကအိၣ်ဝဲဒၣ်ဖဲလၢ computer အပူၤန့ၣ်မး နကဲပှၤနတၢ်ဂၤလီၤ မၤလိာ်မၤလဲအီၤတၢ် နတၢ်လီၤအီၣ်ဘၣ်စုဘုခီၣ်လဲဘၣ်ဃးဃုာ်လၢနတၢ်လီၤ ပှၤသ့ၣ်ညါဝဲဒၣ်လၢဆၢဒ်န့ၣ်အဃိန့ၣ် နတၢ်ဂၤလၢမ့ၢ်ကါခီၣ် မ့ၢ်ကါခီၣ်ဒ်သိး ခဲန့ၣ်မၢအီၤဒ် บัตรสวัสดิการแห่งรัฐ ဒီးမၢအီၤလဲၤဘုးအီၤတၢ်ကိးမုၢ်လါ ကိးမုၢ်လါ ပှၤန့ၢ်ဘၣ်တလါတမၢတလါတမၢဝဲန့ၢ်ဘၣ်ဝဲက့ၤ ဘၣ်ဆၣ် အနီၢ်ကီၢ်အီၣ်ဘၣ်စုဘုခီၣ်လဲတလါတစ့ၢ်တလါခံစ့ၢ်လံ ဘၣ်ဆၣ်ဒီး ပတကျဲၤဂ့ၤအီၤနီတဘျီဘၣ် ကၢ်ထီၣ်လၢပှၤမၤဝဲဒၣ်လၢညါန့ၣ် အန့ၣ်န့ၣ် တၢ်တဘျီညါအံၤ ပကကျဲၤဂ့ၤအီၤ ဒ်သိးလၢတၢ်လီၤတံၢ်လီၤဆဲးကအိၣ်ထီၣ်ဝဲဒၣ် မ့မ့ၢ်လၢ မုၢ်ဂၤဖါတံၢ်ဒ်သိးလၢသူအီၤမၢအီၤကိးမုၢ်ဆ့ၣ်ဂီၤဟါ သ့ၣ်ညါလီၤသးစ့ပှၤတၢၢ် မ့မ့ၢ်ယၤတဂၤဒီး ယစုဘုခီၣ်လဲတအိၣ်ဘၣ် မၤလၢဂီၤအီၣ်လၢဟါလီၤ မၤသးစူၤတၢ်ဖျါစ့ဟဲနုာ်လၢဘၣ်တၢၢ်ဘၣ်ဆံအပူၤ ဒ်သိးလၢပကျိၣ်ပစ့လၢပဘၣ်ဆံအပူၤတအိၣ်ဘၣ် အိၣ်လီၤတဆံခံဆံတပီၢ်ခံပီၢ်တမၢခံမၢ တစ့ၢ်ခံစ့ၢ် အန့ၣ်ခါန့ၣ်ဒီး နကန့ၢ်သူအီၤမၢအီၤဒ်ဒ်လီၤလီၤ တၢ်ဆၢကတီၢ်ခဲန့ၣ်န့ၣ် အဟ့ၣ်မၢလၢပှၤလဲၤ ဒ်သိးလၢအကိးဒၣ်လၢ ลงทะเบียน အနီၢ်ကီၢ်နလဲၤတၢ်န့ၣ် လီၤဂာ်ဒ်သိးလၢ ပှၤ ยืนยันตัวตน ဒ်သိးလၢနဲတဂၤန့ၣ် နသူအီၤမၢအီၤဒ်ဘၣ်တခါအံၤစ့ပှၤတၢၢ် န့ၣ်မး အမၤသးလၢန့ၣ် ဃီဃီဆူအမဲာ်ညါပၢ်ဒီး ပကွၢ်အဖှံအဒ့လၢဘၣ်ဃးဃုာ် နကဲပှၤတၢ်အိၣ်တၢ်စၢၤဧါ မ့ၢ်တကဲဘၣ် န့ၣ်ခါန့ၣ် အမ့ၢ်လီၤတံၢ်လီၤဆဲးတၢ်ဒီး ကန့ၢ်လဲၤသူအီၤဂ့ၤဆူအမဲာ်ညါပၢ် လဲၤဝဲဒၣ် ဖျူကၠိဖျူကၠိန့ၣ်လီၤ. တၢ်တုၤလၢ รัฐบาล လၢပဒိၣ်ပပှၢ်ကတဲဝဲဒၣ်အံၤဘျီ အကတၢၢ်တကတၢၢ်ဘၣ် န့ၣ်ခါန့ၣ် ခီကနၣ်က့ၤဒီးတၢ်ကစီၣ်ဆူမဲာ်ညါပၢ် ဘၣ်ဆၣ်ခဲန့ၣ်န့ၣ် အခီပညီလၢအအိၣ်ဒံး တၢ်သ့ၣ်တဖၣ်န့ၣ် လၢ บัตรประชารัฐ န့ၣ်နီၤ ဆူလီၤမံၤဆူလီၤစၢ်န့ၣ် အစ့တဘျုးလၢအကျိၤ ဒီပုၢ်ဝဲၢ် ကၢ်ထီၣ်လၢတၢ်တနံၤညါအံၤနီၤ ကၢ်ထီၣ်လၢတၢ်တနံၤညါအံၤနီၤ နတၢ်ဂၤလၢ บัตรสวัสดิการแห่งรัฐ အိၣ်န့ၣ် ကဘၣ်တ့ၢ်လီၤက့ၤနမံၤနစၢ်လၢအစီတဘျီ, ဆူအမၢလၢ ပကိးဝဲဒၣ် บัตรประจำตัวประชาชน တဘ့ၣ်လီၤ. ပကတ့ၢ်လီၤန့ၢ်နၤ နတၢ်ပနီၣ်လၢ ပကိးဝဲဒၣ် เลขบัตรประจำตัวประชาชน ဒီးလၢ တၢ်ပနီၣ်လၢအချၢဃံတပၤန့ၣ် အအိၣ်ဒီးလံာ်ကီၤလါက့ၤ အိၣ်ဒီးလံာ် ကၠီၣ်တဲၣ်က့ၤ ဃီဃီန့ၣ်ဘျီန့ၣ် ကလဲၤနုာ်ဝဲဒၣ်လၢတၢ်ပူၤတၢ်ဒီး နမံၤနစၢ်ကလဲၤအိၣ်ဝဲဒၣ်ဆူအမဲာ်ညါပၤ, မုၢ်ဂၢ်ဖါတံၢ်ဖုဖံလၢ ပတဲဝဲဒၣ်မၤတစ့ဘၣ် အၢ စးဝဲဒၣ် စးထိရစးပတိ စးမၤတစ့ဘၣ် မၤတစ့နီတပူၤဘၣ်, ကမၤဒ်လဲၣ်တကးလဲၣ် နတဲတၢ်ခါန့ၣ် အံၤခါန့ၣ် ပကလဲၤတဲစုနဲၣ်ကျဲဂုာ်နၤအိးထီၣ်ခဲခီ ခီကနၣ်လၢပကဲပခွဲး ပကဲစးပှၢ် အကက့ၤတဲစုနဲၣ်ကျဲဂုာ်နၤဒ်လဲၣ်တကးလဲၣ် မ့ၢ်ဝဲဒၣ်လၢ တၢ်ဖံးတၢ်မၤစ့ၢ်တဖၣ်အံၤန့ၣ် အလဲၤဘၣ်ဃးဃုာ်လီၤစၢ်လၢ ပှၤလၢကဘၣ်ခီကွၢ်ထွဲပှၤစံၣ်ဖိဃီဖိအခံ မ့ၢ်ဝဲဒၣ်လၢ กระทรวงมหาดไทย ဒီးက့ၤ ဒ်သိးလၢ ဘၣ်တဂၤဂၤ အဝဲန့ၣ်တၢ်တအိၣ်တစၢက့ၤဘၣ် အနံၣ် 18 နံၣ်ပှဲၤထီၣ် 2 နံၣ် 3 နံၣ်လံ တန့ၢ်ဆူလီၤမံၤဆူလီၤစၢ်နီခီဒံး บัตรสวัสดิการแห่งรัฐ ဒီးတန့ၢ်မၢအီၤနီလၢ်ဒံး တအိၣ်နီခီဘၣ်. ဘၣ်ဆၣ်လိၣ်ဘၣ်ဆူလီၤမံၤဆူလီၤစၢ်ဒီး ပတဟ့ၣ်တၢ်ဆၢကတီၢ်လၢပှၤဆူလီၤနီခီ ဒ်န့ၣ်အဃိန့ၣ် တန့ၢ်ဘၣ်တၢ်လၢကန့ၢ်ဘၣ်စ့ၢ်တဖၣ်အံၤ တၢ်တဘျီညါအံၤဒီး ပကဟ့ၣ်တၢ်ဆၢကတီၢ်ခဲခီက့ၤလၢ ပှၤလၢကဘၣ်ဒ်သိးလၢ လိၣ်ဘၣ်ဆူအမၢအန့ၣ်လၢ บัตรประชารัฐ တခါအံၤ လီၤဆီဒၣ်ဝဲလၢတၢ်တအိၣ်ဒံးနီခဲနီခီဘၣ်. အံၤခါန့ၣ် ဆူလီၤမံၤဆူလီၤစၢ်န့ၣ် ဒ်သိးလၢ ဘၣ်တဘၣ်လၢအကဆူအမၢ เจ้าหน้าที่ လၢ อำเภอ ဒ်သိးလၢ มหาดไทย အတၢ် မ့တမ့ၢ်ဘၣ်မ့ၢ် ပှၤကဲ นายอำเภอ တၢ်ကက့ၤတဲစုနဲၣ်ကျဲဂုာ် ပကိးလၢပခွဲးစးပှၢ် မ့ၢ်ဝဲဒၣ်ပခွဲးစးပှၢ်န့ၣ် မၤဝဲဒၣ်စ့က့ၤမး တၢ်စ့ၢ်တဖၣ်အံၤကွၢ်လၢ ပှၤကဲ นายอำเภอ မ့ၢ်မၢအီၤဝဲဒၣ်ဘျီန့ၣ် တဲဒၣ် အံၤအီၤ က့ၤကွၢ်ထွဲနဖိနလံၤအခံ နတၢ်ဂၤလၢ ကဘၣ်ဆူလီၤမံၤဆူလီၤစၢ်လၢစီၤအတၢ်ဒီး ကဘၣ်မၤဒ်လဲၣ်တကးလဲၣ် ယဆိကမိၣ်လၢ တၢ်စ့ၢ်တဖၣ်အံၤန့ၣ် ပှၤလၢ ကဲခိၣ်နၢ် ဒ်သိးလၢ อำเภอ အတၢ်ကျဲက့ၤဝဲဒၣ်စ့ ဃီဃီန့ၣ်ဘျီန့ၣ် ပုၢ်ဖိဝဲၢ်ဖိလၢကဘၣ်ဆူလီၤမံၤဆူလီၤစၢ်ကိးဂၤဖးန့ၣ်ဒီး မ့ၢ်တလီၤလူၤလီၤထဲးလၢၤဘၣ်. အမၤစးလၢန့ၣ်က ဟဲတဲဂုာ်ဒီပုၢ်ဝဲၢ်နီၤ မ့ၢ်ကမ့မ့ၢ်လၢ နမ့ၢ်ဆူလီၤမံၤဆူလီၤစၢ်မ့ၢ်စ့ ပတဲထီၣ်က နမ့ၢ်မၢအီၤ โทรศัพท์ နမ့ၢ်မၢအီၤလၢ internet အန့ၣ်အမူန့ၣ် ပဟ့ၣ်တၢ်ဆၢကတီၢ်လၢဆူလီၤမံၤဆူလီၤစၢ် ကၢ်ထီၣ်လၢတနံၤညါအံၤနီၤ วันที่ 4 လဲၤတုၤဝဲဒၣ်လၢ วันที่ 21 วันที่ 4 လဲၤတုၤလၢ วันที่ 21 တလါညါတီၢ်ပူၤ နလဲၤနုာ်လၢ application ဒ်သိးလၢ ပကိးဝဲဒၣ် လၢ เป๋าตัง စ့က့ၤ application ทางรัฐ စ့က့ၤ ဒီးလၢ ธนาคาร နမ့ၢ်လဲၤလၢ application ဒ်သိးလၢ ธนาคาร စ့က့ၤ မၤစးလၢန့ၣ်က ธนาคารกรุงไทย နတၢ်ကန့ၣ်နီၤ ဒီးလီၤဆီဒၣ်ဝဲလၢ website ညီလၢ website တခါန့ၣ် မုၢ်ဂီၤကထံၣ်လၢကဂိမီၤ အမၤပျၢ်ကယၤ အိးထီၣ်ဝဲဒၣ် ဟ့ၣ်မၢလၢကကွၢ် website ဘၣ်ဃးဃုာ်လၢ โครงการลงทะเบียนบัตรประชารัฐปี 2569 နလဲၤဃုကွၢ်လၢ website အပူၤန့ၣ် နလဲၤညီလၢန့ၣ်ခါန့ၣ် ဆူအမၢလၢ บัตรประชาชน တဘ့ၣ် ဃီဃီဒီး တ့ၢ်လီၤတၢ်ပနီၣ်တၢ်ဝံၤ မံစးကပၢၢ်ထီၣ်ဝဲဒၣ်တထံၣ်ဃီလီၤ. အမၤစးလၢန့ၣ်က ဒီးတကီဘၣ် ပှၤလၢကဆူအမၢ ဒ်သိးလၢ internet မၢလၢ โทรศัพท์ လီၤဝဲဒၣ် နတၢ်ကန့ၣ်နီၤ တကီဘၣ်. ဘၣ်ဂၤတဲဝဲဒၣ် စးဖိစးလံၤန့ၣ် အမၢအီၤ โทรศัพท์ ကဲ ဒီးမ့ၢ်စးကမၢအီၤ အမၤန့ၢ်ခဲဃုာ်စးန့ၣ် မ့ၢ်ကစ့မ့ၢ်တစ့လဲၣ် စ့ဒၣ်ခီနီၤ ဒီပုၢ်ဝဲၢ် မၢလၢနဖိနလံၤမၤန့ၢ်ခဲဃုာ်နၤစ့က့ၤ ဆူလီၤမံၤဆူလီၤစၢ်န့ၣ်အီၤ ဘၣ်ဆၣ်နကဘၣ်ဟ့ၣ်လီၤလၢအ บัตรประจำตัวประชาชน တခါန့ၣ် နဘၣ်တဘ့ၣ်န့ၣ် မၢမၤနၤကဲလီၤလီၤ တတုၤစဲးနၤထံဘၣ်ဝံၤ ဒ်န့ၣ်အဃိန့ၣ်ဒီး နတၢ်ဂၤလၢဖိဒံဖိသၣ်လၢ ဒိၣ်ထီၣ်စီၤ မ့ၢ်ဂဲၤဒီး internet ဂဲၤဒီး computer ဒ်သိးလၢ မ့ၢ်ဟ့ၣ်မၢလၢအကဲဘျုးကဲဖှိၣ်ဒီး နဆူၣ်လီၤန့ၢ်လၢနမုၢ်ဂၢ်ဖါတံၢ် နဆူၣ်လီၤန့ၢ်လၢနမိၢ်နပၢ်နတၢ်စ့က့ၤ အံၤခါနအိၣ်လၢနဒၢနကစၢ်ဒၢကစၢ်လီၢ်ဒၣ်ဝဲ ဆူၣ်လီၤစ့လီၤ အကကွဲးလီၤဝဲဒၣ်လၢနဲတဂၤအံၤ နမၤဝံၤလံဧါ တဝံၤဘၣ် ဒီးအကပၢၢ်ထီၣ်ဝဲဒၣ် လီၤတံၢ်လီၤဆဲး အမ့ၢ်လဲၤနုာ်လၢတၢ်ပူၤလီၤတံၢ်လီၤဆဲး တၢ်နတဘၣ်ယိၣ်စးအုးတၢ်နီတမံၤလၢၤဘၣ် ဆူမဲာ်ညါပၤဒီး နတၢ်ကန့ၢ်ဘၣ် တကးဃီလၢ ပဒိၣ်ပပှၢ်အကျဲဂ့ၤဝဲဒၣ်န့ၣ် အံၤခါဒီးဟဲတဲဂုာ်ဒီပုၢ်ဝဲၢ်နီၤ ဘၣ်ဃးဃုာ်လၢ บัตรประชารัฐ အဂ့ၢ် ဘၣ်တဂၤဂၤဘၣ်ယိၣ်စးအုးတၢ်က့ၤ အံၤ စးဝဲဒုးစးမၤတစ့ဘၣ် ဒီးခဲဒုး မၤလံာ်ကလဲၣ် အကျဲအိၣ်တဘျုးလၢအကျိၤနီၤ လၢအကတၢၢ်နီၤ ပှၤမၤစၢၤနၤမ့ၢ်တစ့နီတဂၤဒီး လီၤဘၣ်လဲၤလၢ ธนาคาร တၢ်ဒီးလဲၤနီၤ ธนาคาร အကိးဝဲဒၣ် ธ.ก.ส. မ့ၢ်ဂ့ၤ လၢ ธนาคารกรุงไทย မ့ၢ်ဂ့ၤ ธนาคารออมสิน မ့ၢ်ဂ့ၤ စ့တဘျုးလၢ ธนาคาร နလဲၤစ့ အံၤခါဒီး ဟဲဘိးဘၣ်က့ၤဒီပုၢ်ဝဲၢ် ဘၣ်ဃးဃုာ်လၢ บัตรประชารัฐ ပှၤဟ့ၣ်တၢ်လိၣ်ဒိၣ်မုၢ်နီၢ်လီၤခဲန့ၣ်နီၤ. မ့မ့ၢ်လၢခဲန့ၣ်န့ၣ် ဆူအီၣ်မၢအီၣ်တမၢတမၢတမၢ ဒီးမၢအီၣ်ထူၣ်ထူၣ် မၢအီၣ်တံၢ်တံၢ် မၢအီၣ်မုၢ်နီၢ် အီၣ်ကွံာ်ကွံာ် အီၣ်ဆၢဆၢ သးခုကနၤကိးဂၤ ဘၣ်ဆၣ်ဆူမဲာ်ညါပှၤကဘၣ်ဆူၣ်လီၤမံဆူၣ်လီၤစၢ်ဒ်န့ၣ်အခါဒီး ခိးကွၢ်က့ၤဒီးဆူမဲာ်ညါ လဲၤက့ၤဒီးလၢတၢ်စူၢ်မုာ်သးမုာ်တၢ်သးဝံၣ်သးဆၢ တဲဝဲဒၣ် ဖီမုၢ် တၢ်သးဝံၣ်အမံၤလၢဖီမုၢ် တၢ်ဒုးယီၣ်ဖးကဲဘၣ်ပှၤဖီမုၢ်မ့ၢ်ဂ့ၤ, တၢ်သးဝံၣ်အမံၤလၢဖီခွါမ့ၢ်ဂ့ၤ, ကနၣ်စ့ၢ်ကီးဒီးကွၢ်နီၤ. ကတီၢ်ဘၣ်လၢဖီမုၢ်တကၠိညါ ပှၤကွၢ်ဖု ပှၤကွၢ်ဆံးအီၤနၤမး, ပှၤကွၢ်အီၤလၢအတဖံးတဆှါ ပှၤကွၢ်အီၤလၢအဂံၢ်စၢ်ဘါစၢ် ကတီၢ်ဘၣ်လၢဖီမုၢ်တကၠိဃီ ပှၤတဲအၢ ပှၤတဲသီအီၤနၤလီၤ. ပှၤတဲအီၤလၢအတကျိၤတကျီ ပှၤတဲအီၤလၢကဲဖီမုၢ်ဃီလီၤ. ဒီပုၢ်ဝဲၢ်ကိးဂၤဒ်ကိးဂၤ တဘၣ်တဲလၢဖီမုၢ်ဃီလီၤဘၣ်. ဖီမုၢ်န့ၣ်အိၣ်ဂၢၢ်အိၣ်ကျၢၤဝဲဒၢး နီတအိၣ်ဒၢကလီၤဖီခဲလၢာ် ဖီမုၢ်မၤတၢ်လၢဒၢးကိးလီၤပူၤ ကွၢ်အဖိမၤအီၣ်မၤအီၣ်ဆူၣ်ဆူၣ် ပမ့ၢ်ကွၢ်ထံကွၢ်ဆးဂ့ၤဂ့ၤန့ၣ် ဘၣ်ဟ့ၣ်က့ၤဖီမုၢ်အလုၢ်အပှ့ၤ. ဒီပုၢ်ဝဲၢ်ကိးဂၤဒ်ကိးဂၤ တဘၣ်တဲလၢဖီမုၢ်ဃီလီၤဘၣ်. ဖီမုၢ်န့ၣ်အိၣ်ဂၢၢ်အိၣ်ကျၢၤဝဲဒၢး နီတအိၣ်ဒၢးကလီၤဖီခဲလၢာ် ဖီမုၢ်မၤတၢ်လၢဒၢးကိးလီၤပူၤ ကွၢ်အဖိမၤအီၣ်မၤအီၣ်ဆူၣ်ဆူၣ် ပမ့ၢ်ကွၢ်ထံကွၢ်ဆးဂ့ၤဂ့ၤန့ၣ် ဘၣ်ဟ့ၣ်က့ၤဖီမုၢ်အလုၢ်အပှ့ၤ ဘၣ်ဟ့ၣ်က့ၤဖီမုၢ်အလုၢ်အပှ့ၤ. ကတၢၢ်လံနီၤ. တၢ်စဝံးဘၣ်ဃးဃုာ်လၢတၢ်ဒုးယီၣ်ဖးကဲဘၣ်လၢပှၤဖီၣ်ခွါနီၤ, ဒီးဖီၣ်ခွါန့ၣ် ဒ်သိးကဲပှၤလၢလိၣ်ဒိနီၤ, လၢဒၢးလၢလီၢ်ပူၤ, ဖီၣ်မုၢ်န့ၣ်ဒ်န့ၣ်က့, ဖီၣ်မုၢ်မ့ၢ်တအိၣ်ဒီး ဟဲအိၣ်ဖျဲၣ်တစ့ကဲနီၤ, ပှၤပှၤနၤနၤကိးဂၤနီၤ. ဒ်န့ၣ်အဃိန့ၣ် တၢ်ဒုးယီၣ်ဖးကဲဘၣ်လဲၤတုၤလၢပှၤဖီၣ်မုၢ်န့ၣ် ကဲတၢ်လၢအလိၣ်ဒိက့နီၤ. ဖီၣ်မုၢ်န့ၣ် နမ့ၢ်ကွၢ်လဲၤကွၢ်က့ၤန့ၣ် ပှၤဖီၣ်ခွါတပီမၤအၢမၤသီဘၣ် အါတက့ၢ်လၢ နမ့ၢ်ကွၢ်ဒီမိၢ်ဝါနတၢ်ကန့ၣ်, ဒီမိၢ်ဝါအဲၣ်လီၤစၢ်နတၢ်ကန့ၣ် အါတက့ၢ်လၢအမၤကတီၢ် ဝၤကတီၢ်လၢအမၤန့ၣ်အိၣ်စှၤစှၤလီၤလီၤ. မ့ၢ်ဝဲဒၣ် လၢပှၤမ့ၢ်တီၢ်ပှၤကိးလၢ အမ့ၢ်မၤအၢမၤသီအမၤန့ၣ် အခီပညီလၢ ဖီၣ်ခွါတဂၤန့ၣ်ဒီး လီၤဆိကမိၣ်မုၢ်နီၢ်လီၤ. ဘၣ်ဒုးဘၣ်လၢအခိၣ်နူာ်တဘၣ်အလီၢ်ဘၣ်, မ့ၢ်အအီၣ်တၢ်မူတၢ်ကွဲမ့မ့ၢ်ခီ တီတဘၣ်က့ဘၣ်. ပှၤခိၣ်နူာ်ခိၣ်ပျ့ၤလၢမ့ၢ်ဘၣ်ဂံၢ်ဘၣ်ဂ့ၤ တမူတကွဲနီတမံၤဘၣ်န့ၣ် ဖီၣ်ခွါန့ၣ် ဒ်လဲၣ်ဒ်လဲၣ်ဒီး တမၤအၢမၤသီပှၤဖီၣ်မုၢ်ဘၣ်. မ့ၢ်မၤအၢမၤသီပှၤဖီၣ်မုၢ်န့ၣ် အခီပညီလၢ ဆူအမုၢ်အီၤတပ့ၤဘၣ်. ပတဲလၢ အခိၣ်နူာ်ခိၣ်ပျ့ၤမ့ၢ်ပကတိနီၤ, မ့ၢ်ပကတိနီၤ, တမၤအၢမၤသီပှၤဖီၣ်ခွါဘၣ်. အါတက့ၢ်လၢပှၤဖီၣ်မုၢ်ကမၤ တမ့ၢ်မၤအၢမၤသီဝဲဒၣ်ဘၣ်. ဖီၣ်မုၢ်န့ၣ် ကစိာ်ကစီအတၢ်ဖုပှၢ်တၢ်ဆူၣ်တကဲဒီး တၢ်ဖုပှၢ်ဒီး ပတဲဝဲဒၣ် ပှၤလၢပျံၤမၤန့ၣ် တၢ်အိၣ်မူဒီးဂ့ၤကိးဂၤလီၤ တဲဝဲဒၣ်ဒ်န့ၣ်. ဘၣ်ဆၣ်ဒ်လဲၣ်ဒ်လဲၣ်နာ်ဂ့ၤ ပှၤကဲလၢပှၤမၤန့ၣ် ဘၣ်တိၢ်ထံလီၤစၢ်က့ၤအီၤ. ပှၤပလံၤနၤန့ၣ် တမ့ၢ်လၢ ပှၤဂံၢ်ပှၤဘါမၤနၤတနၢၤဘၣ်. ဘၣ်ဆၣ် ပှၤဒုးယီၣ်ဖးကဲနၤ, ဒုးယီၣ်ဖးကဲနၤတမၤ, ပှၤကွၢ်ဝဲဒၣ်လံ နကဲပှၤဖီၣ်မုၢ်နဂံၢ်နဘါစၢ်ဒီး တဘၣ်နီတမံၤ နတီၢ်ပှၤတဒိၣ်ဆံးဆံးလီၤခါဒီး နဖျ့နစိာ်ပှၤတဒိၣ်ဆံးဆံးလီၤခါဒီး တဘၣ်တၢ်နီတမံၤ. ဘၣ်ဆၣ်မ့ၢ်ရၤတလၢနတၢ်န့ၣ် ဘၣ်ဘျီန့ၣ် ပှၤဖီၣ်ခွါန့ၣ် အသးတဲာ်မုၢ်တဲာ်ဖးန့ၣ်အိၣ်က့ၤ. ဒ်န့ၣ်အဃိန့ၣ် တၢ်ဒုးယီၣ်ဖးကဲလီၤစၢ်ကဲတၢ်လၢလိၣ်ဒိကတၢၢ် အဂ့ၤန့ၣ်ဂ့ၤလၢတဘၣ် ပတဲလၢတဘၣ်လီၤလၢစုလီၤလၢခီၣ် တဘၣ်လီၤလၢတၢ်ဘၣ်ထံးဘၣ်တိလီၤစၢ်ဘၣ်. ဘၣ်ဆၣ်အိၣ်ဖဲလီၤစၢ် ကနၣ်လီၤစၢ် နတၢ်သ့ၣ်တဖၣ်န့ၣ် ဆိကမိၣ်လၢတလိၣ်ကမၣ်ဘၣ်. တၢ်ဘၣ် ပအိၣ်စ့ၢ်ကီးဒီးလီၤတံၢ်လၢ ပကဘၣ်တိကိးတၢ်ခီ တၢ်ဂ့ၢ်တၢ်ဂ့ၢ်အါမံၤအါစၢ် ဘၣ်မံၤမံၤဒီးဘၣ်စး ဘၣ်မံၤမံၤဒီးတဘၣ်စးဘၣ်. ဘၣ်ဆၣ်မ့ၢ်လီၤလၢ ဘၣ်ထံးဘၣ်တိလီၤစၢ်လၢစုလၢခီၣ် အဘျီအဘျီဘၣ်ဘျီ ကွဲးနၤတၢ်ယၤ ပတီတဘၣ်က့ၤဘၣ်. မ့ၢ်ကွဲးဒီးလီၤဂာ်ဂ့ၤဒ်သိး ပကတိ ธรรมดา န့ၣ် တၢ်လၢညါဒီး ယမၤမးဒ်အံၤ ယတီၢ်မး ယစိာ်မး ယဒဲမး မဲာ်ဆှးနီၤ လၢခံဒီးယဒဲကပ့ၤကီးကွၢ် အကွဲးတၢ်က့ၤအီၤ ဒီပုၢ်ဝဲၢ် အကွဲးတၢ်တဘၣ်န့ၣ် တၢ်ကဲထီၣ်ဂ့ၤ တၢ်ဂ့ၢ်တၢ်ဂ့ၢ်စ့ၢ်ကီး ဒ်န့ၣ်အဃိန့ၣ် ဒုးယီၣ်ဖးကဲလီၤစၢ် အကဲတၢ်လၢအဂ့ၤကတၢၢ်လီၤ. အံၤခါဒီး ဟဲတဲဘၣ်ဃးဃုာ်လၢတၢ်အိၣ်မူဒ်သိးလၢ ပစံၣ်ပူၤဖျဲးလီၤစၢ်တသ့ဘၣ် ပအိၣ်လၢဒၢးလၢလီၢ်ပူၤန့ၣ် ဒီး တမံၤဂ့ၤတစၢ်ဂ့ၤနီၤ ဒီး တၢ်ကိးမံၤတဂၤတဂၤတိကိးတၢ်သ့ၣ်တဖၣ်န့ၣ် ပဆၢမုၢ်လၢ်လၢ နကျဲဂ့ၤတၢ်အိၣ်မူဒီးလဲၤဝဲဒၣ်လၢ အကပီၤထီၣ် ဒ်သိးလၢ ကျဲပၢၢ်ထီၣ်လၢအဂ့ၤကိးဂၤလီၤ. ဟ့ၣ်ဂံၢ်ဟ့ၣ်ဘါလီၤစၢ်ကွ့ၢ်ကွ့ၢ်ကွ့ၢ်နီၤ မ့ၢ်ယါမ့ၢ်ဂ့ၤ မ့ၢ်ဘၣ်ကၢ်ဃၢမ့ၢ်ဂ့ၤ ဒၢလီၢ်လၢကၢ်ဃၢမ့ၢ်ဂ့ၤ မ့ၢ်ယဒၢယလီၢ်မ့ၢ်ဂ့ၤ တၢ်ဘၣ်ထံးဘၣ်တိလီၤစၢ်ခါန့ၣ် ယဆိကမိၣ်လၢအကအိၣ်ထီၣ်ကိးဂၤလီၤ. ဘၣ်ဘျီဘျီန့ၣ် ဟးတိကိးပှၤကူပှၤကညီဘၣ်ဂၤ ကၢ်ဒီးကန့ၣ် နအ့ၣ်လီၤလီၤစၢ်ကဲတမီၢ်န့ၣ် နတဟးကၠီစုလီၤစၢ် နတဟးအိၣ်လၢကၢ်ဃၢနတ နတလီၤမုၢ်လီၤပှၢ်တဲဒီး ဟးဒီးဟးစ့ဧါ ဟးဘၣ် တၢ်လီၢ်တၢ်ကျဲတအိၣ်နီတပှဲၤ ဒီး ဟးနာ်က့ၤဒ်လဲၣ်တကးလဲၣ် ခဲမးဟးဘၣ်က့ၤမံလီၤဒီးတၢ်လၢဒၢး ဘၣ်က့ၤကွၢ်လီၤစၢ်မဲာ် အိၣ်ဖဲလီၤစၢ်တမုာ်လၢ ဘၣ်ဂၤမၤတၢ်လၢန့ၣ်ကးအိၣ်က့ၤ အိၣ်ဖဲဂီၢ်က့ၤအဘျုးတအိၣ်ဖှိၣ်တအိၣ် ကိးန့ၢ်ဆူၣ်စၢ် အကပူၤလီၤခဲကိးတနံၤလီၤလီၤ မုၢ်နံၤမုၢ်သီ ပှၤကူပှၤကညီအိၣ်စ့ၢ်ကီးန့ၣ် တတုၤကီး အနံၣ်တကစၢ်ခံကစၢ်နီတဂၤဘၣ် မုၢ်တနံၤဘၣ်လီၤဖးလီၤစၢ် ဒီးအတၢ်မ့ၢ်စးထီၣ်ဒီး အိၣ်ဖဲအိၣ်ဖဲဒၣ်ဝဲ ကီစူၢ်ကီစး ဒီးပူၤလီၤဝဲဒၣ် တနံၤတုၤတသီတုၤက့ၤ အမၤသးလၢန့ၣ်က နမ့ၢ်ကွၢ်လဲၤဒီး ကွၢ်လဲၤကွၢ်က့ၤဒီး ဒ်ဒီးန့ၣ်က့ၤ ပှၤသးပှၢ်န့ၣ် ယဟးတိကိး တဘျုးလၢ်ဂၤ ယထံၣ်လၢပှၤဖုလံၤသးပှၢ်ဘၣ်ဘျီ အမါအ့ၣ်ဂံၢ်ဟီဒီး တဲဒၣ်အ့ၣ်ဂံၢ်ဒၣ်ဝဲ တဘၣ်နီတမံၤဘၣ် အ့ၣ်ဂံၢ်နာ်က့ၤ ဟးနာ်က့ၤလၢကၢ်ဃၢ ဟးတသ့တဘၣ်ဒီးက့ၤ ဟးနာ်က့ၤ ဟးတသ့တစိၢ်တလီၢ်န့ၣ် ခဲမုၢ်နၤဘၣ်က့ၤဒီး တဲဝဲဒၣ် ဒ်လဲၣ်လီၤတပူၤဘၣ် တဲဝဲဒၣ်ဒ်န့ၣ် ဒီး လဲၤက့ၤဒီးလၢတၢ်ကစီၣ်ဒီးဘၣ်ဃးဃုာ်လၢ အံၤခါန့ၣ် တၢ်လီၢ် ပကိးဝဲဒၣ်လၢပှၤဆူအီၣ်မၢအီၣ်လၢ ပကိးဝဲဒၣ် โครงการไทยช่วยไทย plus နီၤ ခဲန့ၣ်ဒီး ဒီပုၢ်ဝဲၢ်န့ၣ် ဆူအီၣ်မၢအီၣ်လံနီၤ ဒီးကၢ်ထီၣ်လၢ วันที่ 1 မဟါလံ ပှၤကူပှၤကညီလဲၤမၢအီၣ်မၤသးဒ်လဲၣ်တကးလီၤ တီတဘၣ်က့ၤဘၣ်. ယၤယတဲလၢယသးကလဲၤမၢအီၣ် တန့ၢ်လဲၤမၢအီၣ်နီတလၢ်ဒ်က့ၤဘၣ် တၢ်တနံၤညါဒီး ကန့ၢ်မၢအီၣ်ဂၤ လဲၤမၢအီၣ်ပျါဒီးကွၢ်ကွၢ် ဘၣ်ဆၣ် မၤကွၢ်လၢ โทรศัพท์มือถือ အပူၤ က့ဟဲနုာ်ကဆီဒီးလံ ခံပီၤကွဲးလီၤဝဲဒၣ်ဒ်န့ၣ် ပကစၢ်ဒီးကဘၣ်တ့ၢ်နုာ်ဒီးပစ့ တပီၤအဘျဲၣ် အံၤခါန့ၣ် အကဲတၢ်ဖံးတၢ်မၤလၢ ပှၤဒိၣ်ပှၤပှၢ် ဒ်သိးလၢတိစၢၤမၤစၢၤပှၤစံၣ်ဖိဃီဖိ ဘၣ်ဆၣ် ပမ့ၢ်ကွၢ်က့ၤဒီးလၢစိပှ့ၤချါပှ့ၤတၢ်တနံၤညါ စိပှ့ၤထီၣ်ဒီးလံအီၤ ဒီပုၢ်ဝဲၢ်, စိလၢပှၤတ့ၢ်လီၤလၢမီၢ်တီၢ်တုၤမီၢ်တီၢ်ကါအပူၤန့ၣ် အပှ့ၤထီၣ်ဒီးလံ တၢ်တခါအံၤဒုး လၢညါန့ၣ် ဒ်သိးလၢလါပကိးလၢ เดือนมีนาคม န့ၣ် အပှ့ၤဖးဒိၣ်လံမး ကတ့ၢ်လီၤလၢ မီၢ်တီၢ်ကါအပူၤ ဒ်သိးလၢ เบนซิน 91 เบนซิน 91 န့ၣ် ပကိးလၢ แก๊สโซฮอล์ แก๊สโซฮอล์ 91 န့ၣ် လၢညါကတ့ၢ်လီၤလၢလါ ပကိးလၢ เดือนมีนาคม န့ၣ် 32 ဘးအဘျဲၣ်ဆံကဲ, 33 ဘးတဘီၣ်န့ၣ် တရးနီၣ်ဒီးန့ၢ်ဘၣ်. ဟဲစိာ်ခဲအံၤ เดือนมิถุนายน ပှဲၤလါလံလီၤ มีนา မး เมษา พฤษภา มิถุนา သၢလါတီၢ်ပူၤ, တတုၤသၢလါဂ့ၤဒံးဘၣ် ခံလါဘျဲၣ်လီၤလီၤ. ခံလါဘျဲၣ်န့ၣ် စိပှ့ၤစိာ်ခဲလၢကတ့ၢ်လီၤ แก๊สโซฮอล์ 91 န့ၣ် စိာ်ခဲအံၤ 46 ဘး, 46 ဘး ဘူးလၢကတုၤ 47 ဘး, အခီပညီလၢအပှ့ၤထီၣ်ဝဲဒၣ် 10 ဘျဲၣ်ညါအီၤ ဘၣ်ထံးဘၣ်တိၢ်လၢတၢ်အိၣ်မူမုၢ်နီၢ်လီၤ. တမ့ၢ်ထဲယၤဘၣ် ယဆိကမိၣ်လၢပှၤကၠီၣ်တဲၣ်ဖိကိးဂၤ ဒီးကဘၣ်ထံးဘၣ်တိၢ်ဘၣ်တၢ်အိၣ်မူ, ဒီးတ့ၢ်လီၤစိစဲးပီၣ်န့ၣ် လီၤဂာ်အဘျုးအိၣ်ဂ့ၤတမီၢ်ဆီလၢပတ့ၢ်လီၤစၢပီၣ်လၢညါန့ၣ်လီၤ. မၤစၢၤလၢန့ၣ်ကဒီး တၢ်ဟးဃုတၢ်မၤလိာ်မၤလဲအီၤ တၢ်မ့ၢ်ဂ့ၤ လီၤဆီဒၣ်ဝဲလၢပှၤလၢကဘၣ်ဆူအီၤမုၢ်အီၤလၢစိလၢချါန့ၣ် ပကွၢ်ဒီးလီၤစးကညီက့နီၤ, စံးလိကန့ၢ်ဘၣ်က့တဘၣ်တဘၣ် ဒီးတမ့ၢ်တၢ်ဘီၣ်တၢ်ညီဘၣ်လံန့ၣ် စိအပှ့ၤဒိၣ်ဒီး အံၤခါန့ၣ်အိၣ်ဂ့ၤလၢ ပှၤကဘၣ်ကျဲၤဂ့ၤဒ်လဲၣ်ကလဲၣ် စုဘုခီၣ်လဲၣ်အတၢ်ထဲလီၤလီၤ ပှၤဒိၣ်ဝဲပှၤ รัฐบาล တၢ်ကဘၣ်ကျဲၤဂ့ၤဝဲဒၣ် ဆူမဲာ်ညါ ပှၤကမၤဒ်လဲၣ်တကလဲၣ်လၢ ကဘၣ်ထံးဘၣ်တိၢ်ဘၣ်ပှၤစံၣ်ဖိဃီဖိတၢ်အိၣ်မူလၢစှၤကတၢၢ်ထူၣ် ဘၣ်ဆၣ်ခဲန့ၣ် မၤဝဲဒၣ်လၢဒ်သိး โครงการไทยช่วยไทย plus 60 40 တခါ ဃီဃီဒီးလၢ မၤဝဲဒၣ်လၢ ဟ့ၣ်လီၤပုၢ်ဖိဝဲၢ်ဖိလၢ บัตรประชารัฐ အပူၤ တလါတမၢတလါတမၢတခါ 4 လါ ဘၣ်တံၢ်လီၤဆၢ ဒီးဘၣ်စၢၤတၢ်က့ၤ မ့ၢ်ကဒီး ကွၢ်လဲၤကွၢ်က့ၤန့ၣ် ဘၣ်ဃးဃုာ်လၢစုဘုခီၣ်လဲၣ်န့ၣ် ကဲတၢ်လၢလိၣ်ဒိၣ်ဒီးတကဲကဲနီၤ မ့ၢ်ကွၢ်လဲၤကွၢ်က့ၤ ဟ့ၣ်ဂံၢ်ဟ့ၣ်ဘါလီၤဆၢကွ့ၢ်ကွ့ၢ်နီၤ လဲၤကနၣ်က့ၤဒီးလၢ တၢ်စူၢ်မုာ်သးမုာ် တၢ်သးဝံၣ်သးဆၢ တစိၢ်ဒီး ကကွၢ်တၢ်ဆၢကတီၢ်လဲၤချ့ကျါ ဝ့ၢ်ကံၢ်မဲဒုးအိၣ်ထီၣ်တၢ်ဘူၣ်တၢ်ဘါဖဲလၢ လၢဝ့ၢ်ဖးဒိၣ်ပူၤတတီၤဃီလၢ อนุสาวรีย์สามกษัตริย์ နီၤ တၢ်တနံၤညါအံၤနီၤ တၢ်ထူးဖးစးမီၢ်တၢ်ဒ်သိးလၢ ဘၣ်ဃးဃုာ်လၢထူးဖးစးမီၢ် ဟ့ၣ်မၢလၢခူလၢဝ့ၢ် အိၣ်ဝဲဒၣ်ဒီးတၢ်မုာ်တၢ်ခုၣ်တၢ်ပၢၤ အကဲတၢ်လုၢ်တၢ်လၢ်လၢခံလၢပျၢၤလၢ ပှၤကူပှၤကညီလၢဝ့ၢ်ကံၢ်မဲ မၤဘူၣ်မၤဘါတၢ်ဘၣ်ဃးဃုာ်လၢဝ့ၢ်ကံၢ်မဲအဂ့ၢ်နီၤ လဲၤဒီးကွၢ် တၢ်သးဝံၣ်လီၢ်လံၤတဖျၢၣ်ဒီးတဲဝဲဒၣ် စးတဖၣ် ဒီးမ့ၢ်ကၠီကွၢ်တၢ်ဆၢကတီၢ်လဲၤဖးချ့ ခဲကီးဟဲက့ၤအိၣ်ကီလီၤစါ ချုးဒံးတထံၣ်ခံထံၣ် အိ ဒီပုၢ်ဝဲၢ်လၢ Facebook အပူၤ ဟဲတိဒိၣ်တိကၠိပှၤတဘျုးလၢအဂၤဒီး ပှၤမၤမံၤလၢကၠီလိဖီမ့ၢ်ဂ့ၤ ဒံအိခ့မ့ၢ်ဂ့ၤ ပံစူၣ် ပံစူၣ်တဲဝဲဒၣ် ကစၢ်ယွၤဆိၣ်ဂ့ၤ ဃ့ဒိကနၣ်တၢ်သးဝံၣ်လၢယၤပျီၢ်မုၢ် ယၤပျီၢ်မုၢ်န့ၣ် လီၤဂာ် က့မုၢ်နံၤ ဖးဘၣ်ခိၣ်အတၢ်သးဝံၣ်ဂၤ မုၢ်ယဲ မုၢ်ယဲဖဲ မုၢ်ယဲဖဲ မုၢ်ယဲဖဲတဲဝဲဒၣ် ဃ့ဒိကနၣ်တၢ်သးဝံၣ်လၢသရၣ်တုၤဖိအတၢ်သးဝံၣ်လီၢ်လံၤ အ စ့ဂၤ စ့ဒၣ်ခီ ဒ်န့ၣ်အဃိန့ၣ် ကလဲၤပျဲၢ်ဃုာ်နၤတၢ်သးဝံၣ်လၢ မူခိၣ် ကစၢ်ကတီၤဖးတဖျၢၣ်လၢစးတဖၣ် ဃီဃီန့ၣ်ဘျီန့ၣ် သရၣ်တုၤဖိတၢ် တၢ်ခံဖျၢၣ်န့ၣ် မ့ၢ်ကတၢၢ်တၢ်ဒီးခဲကီး ကပျဲၢ်က့ၤလၢလုၢ်လၢထါတၢ်တုၤတၢ်ဆၢကတီၢ်လၢနီၤ ဖီရူခါဆၣ် အိၣ်မုာ်ဆိးပၢၤက့ၤ ဟဲပၢၤထီၣ်လၢစီနီၤ ဘၣ်တဂၤအံၤ ဒီးကတဲတၢ်ပှဲၤလီၤဂီၤခီတနံၤညါ ဟဲက့ၤတိကီးလီၤဆၢလၢခဲမဟါဒီး အိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဂၤ ကနၣ်က့ၤတၢ်စူၢ်မုာ်သးမုာ်ဒီးလုၢ်ဖိထါဖိတၢ်တုၤတၢ်ဆၢကတီၢ်လၢတၢ်ဘျုးနီၤ. ဆိပှ့ၤကစၢၢ်ထီၣ်ထီ ခံဂၤပာ်စးတဖျၢၣ်ဃိ ထံတလီၢ်လံ ထံတလၢအပူၤဘျ့ အုမီၢ်လီၢ်လံ ဒ်နၤ အုမီၢ်စးစ့ ဆၢထံယၤယဲဒၣ်ဆၢထံ ခိၣ် ဟးဃဲမ့ၢ်ကျၢၤ ဒီးလၢနသးတပှၢ်လၢ နီၢ်အံၤလဲၤကၠီမ့ၢ်ကိးဂ့ၤ ဝ့ၢ်စယုၢ်ဖီလၢတၢ်ဒ့ ကညီကလုာ် ဒ်သိးကစၢ်မ့ၢ်ဃူ လီၤကနၣ်လၢမ့ၣ်အူပူၤ ပတကိးပူၤ နပှ့ၤထီၣ်ဘၣ်ယၤလၢတၢ်ပရၢ ယသးအိၣ်နၤယပှဲၤဆၢဂၢၢ်ဆၢ စ့ကဲးကခိၣ် ဟးဃဲမ့ၢ်ကျၢၤ ဒီးလၢနသးတပှၢ်လၢ မုၢ်ဟါလီၤတုၤတၢ်ခံယိ အိးထီၣ်ကနၣ်ကွဲလ့လိၤ မ့ၢ်လဲၤမုာ်မုာ် ဖဲလၢ တဲနလီၤမံ တချုးနမံ ယထီၣ်ကၠီတုၤအဂ့ၤ ဆၢထံယၤပှၤနဲဒၣ်ဟီၣ်ဝီ ပှၤနဲဟီၣ်ဝီဟီၣ်ဝီလၢအလၤဘီ စ့ကဲးကခိၣ် ဟးဃဲမ့ၢ်ကျၢၤ ဒီးလၢနသးတပှၢ်လၢ စ့ကဲးကခိၣ်